ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ တဂီၤညါအံၤဒုးမူခိၣ်စူၤ ဒီးယဆိကမိၣ်သးကစူၤဒီနံၤလီၤ. ဒ်သိးဒီးယပာ်ဖျါထီၣ်လၢ Facebook ပူၤန့ၣ် ကလံၤမုၢ်ခါဆံးကံး အဝဲလီၤဝဲဒၣ်န့ၣ်လီၤ. ကမၤဝဲဒၣ်ပှဲၤသီဒုးတဲတဘၣ်ဘၣ်, ပဒိၣ်ဒုးဟ့ၣ်တၢ်ပလီၢ်လၢအပူၤကွံာ်ခံသီလံ. မ့မ့ၢ်လၢတၢ်ကီၢ်ရ့ၣ်န့ၣ်ဒီး ခါဆံးကံးဟဲတုၤဖဲတၢ်ဖဲမနၤ ဖဲ ဒီးတဂီၤညါအံၤန့ၣ်လီၤ. ကဲ ဒီပုၢ်ဒီဝဲၢ်သ့ၣ်တဂီၤညါအံၤ ဟံးန့ၢ်တၢ်ကစီၣ်လၢ KIC အတၢ်ကစီၣ်တခါ ကွဲးလီၤဝဲဒၣ်တၢ်လဲၤကွံာ် DKBA သုးခိၣ်ဘိးဘံၣ်တြဲၤ ဒီးမ့ၣ်ပိၢ်ဝံၤ ခးလီၤကဒါကျိဆူဒူသဝီပူၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ဒီးတၢ်ကစီၣ်တခါအံၤန့ၣ် အဝဲ KIC ကွဲးလီၤဝဲဒၣ်လၢမဟါ လါအီကူး 26 သီ 2025 နံၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် DKBA လၢသုးခိၣ်ဘိးဘံၣ်တကပၤ တဲဝဲဒၣ်လၢဘၣ်တၢ်လဲၤကွံာ်အသုဝဲသ့ၣ်တဖၣ်အတၢ်လီၢ်ဒီးမ့ၣ်ပိၢ် ဝံၤဘျီန့ၣ်ဒီး အသုဝဲသ့ၣ်တဖၣ်မၤကၣ်ကဒါက့ၤဝဲခးလီၤဝဲဒၣ်ကျိသ့ၣ်တဖၣ်ဆူဒူသဝီပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်ခိၣ်တီဖီလာ်တဲဝဲဒၣ် ဗုဒ္ဓ ကညီသုးမုၢ်ဒိၣ် DKBA တြဲၤလၢအိၣ်ဆီလီၤအသးဖဲဒူသထူၣ်ကီၢ်ရ့ၣ် သုးက့တၢ ဖးအးကီၢ်ဆၣ် နီၢ်ဖးဒိၣ်ကရူၢ် ကၠီတလူၢ်သဝီဃၢၤအံၤ မဟါတၢ်လဲၤကွံာ်ဝဲဒီးမ့ၣ်ပိၢ်ကဲထီၣ်ဝံၤ ဖဲတဂီၤအံၤ DKBA သုးသိလ့ၣ်ဟဲထီၣ်ယဲၢ်ခိၣ်ဝံၤ ခးလီၤဝဲတၢ်ဆူဘီနီၢ်ကျိဝါခီတကပၤ အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. အနီၢ်ကီၢ်န့ၣ်ဒုး သုးခိၣ်ဘိးဘံၣ်ဒီးအပှၤသ့ၣ်တဖၣ်လဲၤဆီလီၤသးတၢ်လီၢ်တတီၤန့ၣ် ယဆိကမိၣ်သးအဝဲဒၣ်ပှၤတဘၣ်သးက့ဘၣ်နီၤ ဖဲန့ၣ်မးလၢသုးက့တၢဟီၣ်ကဝီၤန့ၣ် အဃိသတးဒီးန့ၣ်ဒီး တၢ်ငဲၤငါငဲၤငါကဲထီၣ်ဝဲဒၣ်ဖဲန့ၣ်ဒီယုၢ်လီၤ. တကတၢၢ်တကတၢၢ်ဘၣ်နီၤ တုၤလၢဆၢကတီၢ်ခါအံၤလီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲတဲဝဲဒၣ်တနံၤအံၤ အခီပညီဖဲမဟါတနံၤနီၤ တနံၤအံၤ လါအီကူး 26 သီ ဂီၤခီအဆၢကတီၢ်န့ၣ် DKBA သုးခိၣ်ဘိးဘံၣ်အပှၤ လၢအိၣ်ဃိၣ်ဖိတၢ်လီၢ်တဖၣ်အံၤ ဟဲဒိးဝဲဒီးသိလ့ၣ်ယဲၢ်ခိၣ် လၢသုးဂံၢ်ဘါကအိၣ်ဂၤ 50 ဃၣ်ဃၣ်အံၤ လဲၤဃီၤဝဲဆူထံဃီဝါသဝီချံသန့ တၢ်လီၢ်ဝံၤ ခးဃီၤဝဲမီထး တစှၤန့ၢ် 15 ဖျၢၣ်အံၤ ဆူဘီနီၢ်ကျိဝါခီ သထူၣ်ကီၢ်ဆၣ်ပူၤတကပၤ အဂ့ၢ်န့ၣ်စံးဝဲန့ၣ်လီၤ. မၤတဘၣ်ဘၣ်တၢ်တခါအံၤ မ့ၢ်ကဘၣ်ဘှီဘၣ်ကဘၣ်ဃဲၣ်လီၤကလဲၣ်မးတဲတဘၣ်ဘၣ် လီၤဂာ်လၢအပူၤကွံာ်န့ၣ် အသုဝဲ ထံၣ်လိာ်သးအိၣ်ဖှိၣ်သကိးလံ ယဆိကမိၣ်သးဘၣ်ဒီးတၢ်တခါန့ၣ် တၢ်သးလီၤပလိာ်တအိၣ်ဘၣ် အဃိသတးဒီးန့ၣ်ဒီး ကဲထီၣ်ဝဲဒၣ်ကကအံၤလီၤ. ဝံၤဘျီန့ၣ် ကွဲးကဒီးဝဲလၢ DKBA ခးလီၤတၢ်ဘျီဝဲအံၤ ကမျၢၢ်အတၢ်သူၣ်ထီၣ်ဒဲအထူၣ်ဘၣ်ဒိဘၣ်ထံးဝဲအိၣ်အမဲာ်ညါ မၤဟးဂီၤကွံာ်ဝဲကမျၢၢ်အထိခံဘ့ၣ် အဂ့ၢ်န့ၣ် သထူၣ်ကီၢ်ဆၣ်ပှၤဘၣ်မူဘၣ်ဒါတဂၤ စံးဝဲဒ်အံၤန့ၣ်လီၤ. ဘၣ်ဃးဒီးတၢ်ဟးဂူာ်ဟးဂီၤသ့ၣ်တဖၣ်ကဲထီၣ်ဝဲဒၣ်တနီၤ ပကလဲၤကနၣ်ပၠးကွၢ် ပှၤလၢအပာ်ဖျါထီၣ်တၢ် အဝဲတဲဝဲဒၣ်ကကအံၤ အဝဲသ့ၣ်ဟဲဖဲချံသန့န့ၣ် ကခီဃီၤလၢပအိၣ်သထူၣ်ကီၢ်ဆၣ်တကပၤ နာ်က့ခီဝဲတဘူၣ်ဘၣ်အဃိ ခးကၠိဃီၤတၢ်န့ၣ် ခးကၠိကျိန့ၣ် ဘၣ်ပှၤဒဲထူၣ်တတၢၣ်ခံတၢၣ်ညါ ခးဝဲ ခးဝဲဝံၤဘျီ အမၤဟးဂီၤပှၤထိ ဒွဲၣ်ထီၣ်ကွံာ်ပှၤထိမ့ၢ်နီၤ, အဝဲမၤကဒံကဒါဟဲထီၣ်မၤဟးဂီၤထိဘျီ ပတသ့ၣ်ညါတၢ်နီတမံၤဘၣ်. ခးလီၤကျိဝံၤ ပဆိကမိၣ်လၢအဝဲသ့ၣ်မ့ၢ်ခီဃီၤန့ၣ် ပကသဂၢၢ်အီၤမး တခီဝဲစ့ဘၣ်, ခးလီၤတၢ်ဝံၤဘျီက့ၤထုးကဒါသးန့ၣ် အဂ့ၢ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အတၢ်န့ၣ်လဲၤတုၤဝဲဒၣ်ဖဲချံသန့ဝံၤဘျီန့ၣ်ဒီး ခးကၠိဃီၤဝဲဒၣ်ကျိလၢအဝဲထံကျိဝၢ်လၢန့ၣ်တကပၤ လၢထံကျိဝၢ်လၢန့ၣ်တကပၤန့ၣ် ဒ်သိးဒီးတၢ်ပာ်ဖျါအိၣ်အသိးန့ၣ် ယဆိကမိၣ်သးလၢ ကညီတၢ်ထူၣ်ဖျဲးသုးမုၢ်ဒိၣ်ကအိၣ်ဘၣ်ယၤဖဲဖဲန့ၣ်မး, မ့မ့ၢ်ဒ်သိးလၢတၢ်ပာ်ဖျါအသိးန့ၣ်အီၤ ဘၣ်မတၤလဲၤတဲဝဲဒၣ်လၢမ့ၢ်လဲၤဒုးပှၤအိၣ်ခိးသဂၢၢ်လီၤအခိၣ်က့ၤတဲဝဲဒၣ်, ဘၣ်ဆၣ်နာ်က့ဒီးန့ၣ်ဒီး မၤဝ့ၤမၤဝီၤတလဲၤဝဲဒၣ် ခးကၠိဃီၤဝဲဒၣ် ကျိတးလီၤ, ဘၣ်ဟးဂီၤဝဲဒၣ် ပှၤဟံၣ်ထူၣ်ဧါ တဲဝဲဒၣ် ဝံၤဘျီန့ၣ်ဒီး မၤဟးဂီၤကဒီးပှၤချံ, ယဆိကမိၣ်သးကမ့ၢ်ချံဖဲအိၣ်ဖဲထံကျိပူၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်တချုး DKBA သုးဟဲလီၤဒီးခးလီၤကျိဖးဒိၣ်တဂီၤညါအံၤ ကဲထီၣ်ဒံးဘၣ် ဖဲမဟါလါအီကူး 25 သီ ဂီၤခီအဆၢကတီၢ် ဟီၣ်ကဝီၤ KNLA သုးရ့ၣ် 1 အပှၤလဲၤကွံာ်ဝဲ DKBA အတြဲၤ လၢအိၣ်ကၠိတလူၢ်သဝီဃၢၤအံၤအဃိ ဖဲန့ၣ်သံသၢဂၤ ဘၣ်ဒိခံဂၤ, ဒီးတၢ်ကဲထီၣ်သးဖဲန့ၣ်ဝံၤ မုၢ်ဆ့ၣ်ထီၣ်တၢ်ဘၣ်ဟဲကဲထီၣ်သးဒ်အံၤန့ၣ်လီၤ. အတၢ်လီၢ်အံၤမ့ၢ်တတီၤဃီလၢအလဲၤဆီလီၤအသးလၢ ကၠိကရၢကပၤလၢညါန့ၣ် ယတဲတဘၣ်ဘၣ်. ဘၣ်ဆၣ်နာ်က့ဒီးန့ၣ် ယဖးကွၢ်မ့ၢ်တဂၤတတီၤဃီ ယတဲတသ့ဘၣ်. ဘၣ်ဆၣ်နာ်က့ဒီး လီၤဂာ်ဘၣ်ယၤလၢသုးက့တၢဟီၣ်ကဝီၤဒ်သိးသိးလီၤ. တဲဝဲဒၣ်ဖဲ 25 သီန့ၣ်ဒီး KNLA သုးရ့ၣ် 1 လဲၤကွံာ်ဆိအသုဝဲသ့ၣ်တဖၣ်ဒီးမ့ၣ်ပိၢ် ဝံၤဘျီန့ၣ်ဒီး ပှၤတဂၤလၢတၢ်သံသၢဂၤညါ တဲဝဲဒၣ် ဘၣ်ဒိဝဲဒၣ်ဖဲန့ၣ်ခံဂၤ. ယဆိကမိၣ်သးန့ၣ် ကဟဲသးခီဖျိလၢအသုဝဲသ့ၣ်တဖၣ် အသးတမုာ်က့ဘၣ်နီၤ တၢ်ပှၤသံသၢဂၤညါဒီး အဃိသတးဒီးန့ၣ်ဒီး ကဟဲမၤကၣ်ကဒါက့ၤဝဲတၢ် ယတယာ်ကွၢ်ကကန့ၣ်မ့ၢ်နီၤ. ဝံၤဘျီန့ၣ် ကွဲးဝဲဒၣ်ကကအံၤ တဲဝဲတကးဒံးဘၣ်လၢန့ၣ်အမဲာ်ညါ ဖဲ DKBA အပှၤဟဲလီၤဆူထံဃီဝါချံသန့အဆၢကတီၢ်န့ၣ် ကၠိလၢအိၣ်ဖဲနီၤဖးဒိၣ်သဝီ နိရါသဝီ, ဖှ့ဒူကူ ထံဃီဝါသဝီတဖၣ်အံၤ DKBA မၢတၢ်ပံးကွံာ်ဝဲခဲလၢာ်, ဒီးပှၤသဝီဖိစ့ၢ်ကီး တပျဲဟးထီၣ်ဝဲလၢတၢ်ချၢဘၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါ လၢအဘူးဖဲန့ၣ်တဂၤ စံးဝဲဒ်အံၤန့ၣ်လီၤ. အတၢ်န့ၣ်အဝဲ မ့ၢ်လၢမနုၤဂ့ၢ်လဲၣ်ဒုး ပတဲတဘၣ်ဘၣ်ဘၣ်, မ့ၢ်ကဟူးဂဲၤတၢ်တမံၤမံၤဃီဧါ, အဃိသတးဒီးန့ၣ်ဒီး မၢဝဲဒၣ်ကၠိသ့ၣ်တဖၣ်န့ၣ် ပံးကွံာ်ဝဲ, ဝံၤဘျီန့ၣ်ဒီး တအဲၣ်ပှၤသဝီဖိဟးထီၣ်ဘၣ်, မ့ၢ်တီၤပာ်လၢကဟဲမၤတၢ်ဒိၣ်ဒိၣ်မုၢ်မုၢ်တခါဃီဧါဒုး ပတဲတဘၣ်ဘၣ်နီၤ. ပှၤလၢပာ်ဖျါထီၣ်ဒၣ်တဲဝဲဒၣ် အဝဲသ့ၣ်န့ၣ် ဟဲလီၤဒီးကါန့ၣ်ယဲၢ်ခိၣ်, ပတယာ်အနီၣ်ဂံၢ်ကအိၣ် 40 ဘျဲၣ်ဒ်န့ၣ်လီၤ. မ့မ့ၢ်လၢအခးလီၤကျိဖးဒိၣ်အတၢ်ပညိၣ်ဒုးတသ့ၣ်ညါဘၣ်. ဖဲတဂီၤအံၤ အဝဲသ့ၣ်ဟဲလီၤဘျီ မၢပှၤပံးကွံာ်ကၠိ လဲၤဆူထံနံၤ လဲၤဆူထံနံၤခိၣ်ဘျီခးလီၤကျိလီၤ. မ့မ့ၢ်လၢအဝဲသ့ၣ်ဟဲလီၤန့ၣ် အိၣ်လၢဃိာ်ဖိအဃိ ဟဲလီၤဘၣ်ဝဲဖဲ ကၠီတလူၢ်ဆၢခိၣ်, ဝၣ်တရဲၣ်, နီၤဖးဒိၣ်, နိၣ်ချံး, ဖှ့ဒူကူ နိရါသဝီ ဒီးထံဃီဝါသဝီတဖၣ်န့ၣ်လီၤ. ဘၣ်ဆၣ်မ့မ့ၢ်ကၠိလၢအပံးဝဲန့ၣ် ပံးဝဲထဲနီၤဖးဒိၣ်, ဖှ့ဒူကူ, နိရါ, ဒီးထံဃီဝါသဝီလွံၢ်ဖျၢၣ်အံၤလီၤ. မ့ၢ်ဝံၤပှၤသဝီဖိနာ်က့ တပျဲဟးထီၣ်ဝဲလၢတၢ်ချၢဘၣ်အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ကၠိန့ၣ်တပံးဝဲဒၣ်ခဲလၢာ်ဘၣ် တဲဝဲဒၣ်, ပံးဒၣ်တၢ်ထဲ ကၠိလၢအအိၣ်သဝီလွံၢ်ဖျၢၣ်လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး ကွဲးကဒီးဝဲဒ်လီၢ်ကဝီၤပှၤဘၣ်မူဘၣ်ဒါ လၢအိၣ်ဖဲန့ၣ်တဖၣ်စံးဝဲအသိး DKBA ခးကၠိကျိမၤဟးဂီၤ ပှၤထိဖဲ ထံဃီဝါဘီနီၢ်ကျိကပၤဝံၤ ဖီၣ်က့ၤကိးဝဲကမျၢၢ်အိၣ်ဝဲဘၣ်ဆၣ် တၢ်ဖီၣ်က့ၤကိးဝဲပှဲၤဂၤလဲၣ်န့ၣ် မၤလီၤတံၢ်တန့ၢ်ဒံးဘၣ်အဂ့ၢ်န့ၣ် စံးဝဲန့ၣ်လီၤ. ဒီးက့ၤကိးကးလၢပှၤသဝီဖိဒီး တၢ်တခါမ့ၢ် အတၢ်ပညိၣ်ကလဲၣ်ဒုးပတဲတဘၣ်လၢၤဘၣ် တၢ်တခါအံၤ လီၤပျံၤက့ၤပှၤတဂၤဧၢ, ကွဲးကဒီးဝဲဘၣ်ဃးတၢ်ဂ့ၢ်လၢအကဲထီၣ်သးဖဲမဟါ ဒီတနံၤအံၤတဖၣ် ဒ်သိးကသ့ၣ်ညါဘၣ်တၢ်ဂ့ၢ်တၢ်ကျိၤလၢ DKBA အအိၣ်တကပၤအဂီၢ်, ပ KIC ကညီတၢ်ကစီၣ်ဆဲးကျိး DKBA ပှၤဘၣ်မူဘၣ်ဒါဘၣ်ဆၣ် ဆဲးကျိးတန့ၢ်ဝဲဘၣ်. ဆဲးကျိးမ့ၢ်တန့ၢ်ဘၣ်ဒုး တသ့ၣ်ညါအဝဲတၢ်စံးဆၢဘၣ်စဲဃဲးလီၤ တၢ်တခါန့ၣ်, နီၢ်ကီၢ်ဆဲးကျိးမ့ၢ်န့ၢ်န့ၣ်ဒုး ပကသ့ၣ်ညါဘၣ်တၢ်အဆၢမ့ၢ်နီၤ, ဘၣ်မနုၤအဃိသတးလဲၣ် တၢ်ဘၣ်ကဲထီၣ်သးကကအံၤဒ်န့ၣ်မ့ၢ်နီၤ. ဝံၤဘျီန့ၣ် ကွဲးဝဲဟီၣ်ကဝီၤဒူသဝီတၢ်လီၢ် လၢတၢ်ကဲထီၣ်သးခဲအံၤတဖၣ်န့ၣ် မ့ၢ်ဝဲကညီဖိအဒူသဝီလီၤ. ဘၣ်ဆၣ်စးထီၣ်ဖဲ 2021 သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံန့ၣ် သုးမီၤစိရိၤ ပာ်လီၤဝဲဂၢၤကီၢ် ပျ့ၤသူၣ်စံၣ်တဖၣ် ဒီး KNU တကပၤစ့ၢ်ကီး တတူၢ်လိာ်ဝဲဘၣ်အဃိ တၢ်သဘံၣ်သဘုၣ်စးထီၣ်ကဲထီၣ်ဝဲန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် ဘၣ်ဆၣ်ဖဲအပူၤကွံာ် 2024 လါအီကူးအခါ ဂၢၤကီၢ်သုး ပြည်သူ့စစ် တဖၣ် KNU ထုးထီၣ်လံာ် ဟ့ၣ်ပလီၢ်အဝဲသ့ၣ်အိၣ်ထီၣ် ဒီးအနီၢ်ကစၢ်စ့ၢ်ကီး တအဲၣ်ဒိးအိၣ်လၢသုးမီၤစိရိၤစုတီၤဖီလာ်ဘၣ်အဃိတနီၤန့ၣ် အဝဲသ့ၣ်က့ၤအးကဒါက့ၤကျိတဖၣ်ဆူ ဖၣ်အၣ်သုးမီၤစိရိၤအအိၣ်အသိးတနီၤန့ၣ် လဲၤပာ်ဖှိၣ်မၤသကိးတၢ်ဒီး DKBA ဒီးတနီၤန့ၣ် က့ၤဟ့ၣ်လီၤအကျိဆူ KNU အအိၣ်စ့ၢ်ကီးအိၣ်ဝဲန့ၣ်လီၤ. တၢ်တဘျီန့ၣ်ဒီး အဝဲပနၢ်ဟူဘၣ်လၢတၢ်ကစီၣ်လၢ KIC ကွဲးဖျါထီၣ်ဝဲဒၣ် အိၣ်စ့ၢ်ကီး တၢ်တဝီန့ၣ် အသုဝဲသ့ၣ်တဖၣ် ဖျိးဝဲဒၣ်သၢပၤန့ၣ် က့ၤကဒါက့ၤလၢ က့ၤအးကဒါကျိ လၢအမိၢ်အိၣ်အပၢ်အိၣ် ဝံၤဘျီန့ၣ်ဒီး တနီၤနီၤန့ၣ်ဒီး က့ၤမၤသကိးတၢ်ဒီး DKBA လီၤဂာ်ဘၣ်ယၤသီၣ်ဘၣ်ယၤလၢအက့ၤမၤသကိးတၢ်ဒီး DKBA တဒူၣ်န့ၣ်လီၤ. လဲၤဆီလီၤဝဲဒၣ် အတၢ်လီၢ်ဖဲကၠိကပၤ လီၤဂာ်ဘၣ်ယၤကကန့ၣ် ယတိၢ်မ့ၢ်တကမၣ်ဘၣ်မး ဝံၤဘျီန့ၣ်ဒီးကွဲးက့ၤဝဲဒၣ် လၢအကတၢၢ်တဲဝဲဒၣ် လၢတၢ်န့ၣ်အဃိ စးထီၣ်ဖဲန့ၣ် DKBA သုးခိၣ်ဘိဘံၣ်တကပၤ မၤအါထီၣ်သုးဂံၢ်ဘါဖီၣ်လီၤစု မၤသကိးတၢ်ဒီးသုးမီၤစိရိၤအမဲာ်ညါ ပြည်သူ့စစ် လၢအက့ၤမၤသကိးတၢ်ဒီးအဝဲသ့ၣ်တဖၣ် ဆဲးဟူးဂဲၤဝဲဖဲန့ၣ် ဒီးဆီလီၤတြဲၤ ခီၣ်ထၢစ့ လၢအတအိၣ်ဒီးကမျၢၢ်တၢ်အဲၣ်ဒိးအဃိ တၢ်ဘၣ်ဂံာ်ဂူာ်ဘၣ်ဟဲထီၣ်ဝဲ လၢဟီၣ်ကဝီၤ KNLA သုးရ့ၣ် 1 အပှၤဒီး DKBA အဘၢၣ်စၢၤ ဟဲအိၣ်ထီၣ်ဝဲတုၤလၢခဲအံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ယဆိကမိၣ်သးမၤသးဒ်န့ၣ်လီၤ. ဒီးမၤတဘၣ်ဘၣ် ကညီဖိဒ်သိးသိးလီၤ. ဒီးပဆၢမုၢ်လၢ်လၢ မုၢ်တနံၤ ကတဲသကိးတၢ်ကနၢ်ပၢၢ် ကဘၣ်လီၤဖီၣ်ဒွဲထီၣ်က့ၤ ဘၣ်မနုၤအဃိသတးလဲၣ် ပပှၤကညီအံၤ အဖုအါလံ အဖုအါလံအဃိသတးဒီးန့ၣ်ဒီး မ့ၢ်သ့မ့ၢ်ဘၣ်မးနီၤ မ့ၢ်သ့မ့ၢ်ဘၣ်န့ၣ်ဒီး ပဆၢမုၢ်လၢ်လၢ အကလီၤစှၤကွံာ် အလီၤစှၤကွံာ်န့ၣ် တမ့ၢ်လၢ တၢ်နီတမံၤဘၣ် လီၤစှၤဒ်သိးဒီးကဟဲက့ၤအိၣ်ကဒါက့ၤ တပူၤဃီ ကဖံးကမၤသကိးတပူၤဃီ အဝဲန့ၣ်ဒီးမ့ၢ်ဝဲဒၣ် ယဆိကမိၣ်သး ကမျၢၢ်အါတၢ်တၢ်တက့ၢ် မုၢ်လၢ်တိာ်ပာ်ဝဲဒၣ် ကကန့ၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.